ပစံးဘျုးက့ၤကစၢ်ယွၤလၢတနံၤညါအံၤ ဟ့ၣ်ပှၤတၢ်ခွဲးတၢ်ယာ် ဂ့ၤဒိၣ်မး, ဒီးသးခုထံၣ်လိာ်ဘၣ်ပသး လၢမုၢ်တနံၤညါအံၤ အိၣ်ဖျါအိၣ်ဆူၣ်အိၣ်ချ့ ဃံဃံလၤလၤ ဂ့ၤဝီကိးဂၤဒဲး, ဒီးပစံးဘျုးကစၢ်ယွၤန့ၣ်လီၤ. ယအဲၣ်ဒိးဟ့ၣ်တၢ်စံးဘျုးလၢကစၢ်ယွၤအိၣ်တစဲး, ပူၤကွံာ်သ့ၣ်သ့ၣ်ညါ တချုးလၢဒ်သိး ယဖိ ယမါဆံးစၢ်ဖိအဆၢကတီၢ်န့ၣ် တၢ်အိၣ်ဖှိၣ် သုသ့ၣ်နီၣ်ပှၤလၢတၢ်ထုကဖၣ်အဃိသတးဒီး တၢ်ခဲလၢာ်န့ၣ် ဂ့ၤဝဲ လဲၤသးဘၣ်လီၢ်ဘၣ်စး ဒီး ဖိသၣ်စ့ၢ်ကီးန့ၣ် အိၣ်ဖျဲၣ်ဝဲဂ့ၤဂ့ၤ တၢ်ဆူးတၢ်ဆါမၤတံာ်တာ်ဒိၣ်ဒိၣ်မုၢ်မုၢ်တအိၣ်ဘၣ်, ကဘၣ်အိၣ်တၢ်ဆါဟံၣ်လၢအသီယံာ်တအိၣ်ဘၣ်, ပအိၣ်ဒၣ်တသီဒီးပဟဲက့ၤလီၤဘၣ်ဂ့ၤအဃိန့ၣ်, ခီဖျိသုတၢ်ထုကဖၣ်အဃိန့ၣ် ပတဲတ့ၢ်မးဒ်လဲၣ်နီၤ, တၢ်အိၣ်ဖျဲၣ်ဒီးတကတၢၢ်န့ၣ်ဝံၤဝဲ သုအိၣ်ဒၣ်တနီၤနီၤ သုကထံၣ်ဘၣ်ဝဲဒၣ်ယဖိမုၣ်, တနီၤဒီးသုတထံၣ်အီၤဒံးဘၣ်, သနာ်က့ဒီးခါဆူညါဒုးသုကထံၣ်ဘၣ်လီၤနီၤ. ဒီးပစံးဘျုးကစၢ်ယွၤဒိၣ်မးလၢအမၤတၢ်ဒိၣ်လၢပဂီၢ် ဒီးတၢ်အိၣ်ဖှိၣ်ဖိကိးဂၤဒဲး လၢတၢ်ထုကဖၣ်အဃိန့ၣ် ပစံးဘျုးက့ၤသုကိးဂၤဒဲးနီၤ, တၢ်ဘျုးဒိၣ်မးနီၤ. ဒီးတနံၤညါအံၤနီၤ တၢ်ဂ့ၢ်လၢယပာ်လီၤမ့ၢ်ဒၣ်ယိယိဖိလီၤ, တကီထဲန့ၣ်ဘၣ်, ပမ့ၢ်ဒိကနၣ်အီၤန့ၣ် ဒီးပမ့ၢ်ကွၢ်က့ၤမး ပတၢ်အိၣ်မူ ပတၢ်လဲၤတနံၤဘၣ်တနံၤန့ၣ် ဘၣ်တၢ်ပၢပှၤဆှၢပှၤ, ပသ့ၣ်ညါပဝဲ, ဒီးယအဲၣ်ဒိးဟ့ၣ်တၢ်ဟးဒိတခါန့ၣ် တၢ်လၢတၢ်သူၣ်ထီၣ်တဖျၢၣ်, အဝဲကကဲထီၣ်ဝဲအဂီၢ်ဒ်သိးတၢ်သူၣ်ထီၣ်သရိာ်ဝဲအံၤမ့ၢ်ဂ့ၤ, ဟံၣ်တဖျၢၣ်မ့ၢ်ဂ့ၤ, company တဖျၢၣ်ဖျၢၣ်လၢအဝဲကဒုးအိၣ်ထီၣ် company န့ၣ် ကတ့ထီၣ်ဝဲန့ၣ်, အလိၣ်ဝဲဒၣ်ပှၤမၤတၢ်ဖိသ့ၣ်တဖၣ်, ဒီးလီၤဆီဒၣ်တၢ်, တၢ်သူၣ်ထီၣ်နကသူၣ်ထီၣ်အသီန့ၣ် နကလိၣ်ဝဲဒၣ်ပှၤလၢကဘၣ်သုးကျဲၤရဲၣ်ကျဲၤတၢ်, ပှၤလၢအရဲၣ်လီၤကျဲၤလီၤကူၣ်ထီၣ်ဖးလီၤတၢ်, ဒီးပှၤတဂၤလၢကဘၣ်ကွဲးလီၤဝဲဒၣ် တၢ်သူၣ်ထီၣ်ဖျၢၣ်ကတ့ဝဲဒ်လဲၣ်, အဝဲကဘၣ် draw လီၤဝဲဒၣ်, ဒီးအဝဲစွဲလီၤမ့ၢ်ဝံၤန့ၣ် အကဘၣ်ဆှၢဝဲဒၣ် ပှၤစဲးကျံးအါဒီး နီၤဟ့ၣ်လီၤဝဲဒၣ်လၢ ပှၤဂၤသ့ၣ်တဖၣ်, ဒီးအဝဲသ့ၣ်သးဃူဃီၤလီၤပလိာ်ဘၣ်န့ၣ် အဝဲသ့ၣ်ဆၢတဲာ်ဝဲဒၣ်လၢကဒုးအိၣ်ထီၣ်တၢ်သူၣ်ထီၣ်တဖျၢၣ်န့ၣ်လီၤ. ကတ့ဝဲက့ၢ်ဂီၤဒ်လဲၣ်. ဒီးဖဲန့ၣ်ဝံၤန့ၣ် ဖဲလၢပှၤတဂၤအံၤန့ၣ် အဝဲကျဲၤလီၤဝံၤဒီးဆၢကတီၢ်ဘျီန့ၣ် လိၣ်ဒံးဝဲဒၣ် ပှၤသ့ၣ်တဖၣ်လၢကတ့ထီၣ်တၢ်သူၣ်ထီၣ်, တၢ်သူၣ်ထီၣ်န့ၣ် ဖဲနဖျဲလဲလဲန့ၣ် ပှၤမ့ၢ်တတ့နီၢ်နီတဂၤန့ၣ် ကဲထီၣ်တသ့ဘၣ်. အဃိဒီးလိၣ်ဝဲဒၣ်ပှၤမၤတၢ်ဖိလၢအဆဲးနီၣ်သ့ၣ်တဖၣ်, company ဘၣ်ငါဝဲဒၣ်ပှၤမၤတၢ်ဖိသ့ၣ်တဖၣ် လၢဒိးလဲအသးသ့ၣ်တဖၣ် ကဘၣ်တ့တၢ်သူၣ်ထီၣ်လီၤ. ဒီးဒ်န့ၣ်အသိးစ့ၢ်ကီး တုၤမ့ၢ်လၢတၢ်သူၣ်ထီၣ်တဖျၢၣ်တ့သးဝံၤလၢာ်လံန့ၣ် တအိၣ်သုးယုၢ်သညိထဲန့ၣ်တဖျၢၣ်ဘၣ်. လိၣ်ဒံးဝဲဒၣ်ပှၤလၢပၢၤတၢ်သူၣ်ထီၣ်သ့ၣ်တဖၣ်, ပှၤကွၢ်တၢ်သူၣ်ထီၣ်သ့ၣ်တဖၣ် ကဘၣ်ကွၢ်ဝဲ, မ့ၢ်တၢ်ဟးဂီၤအိၣ်ဧါ, မ့ၢ်တၢ်ဘံၣ်တၢ်ဘၢအိၣ်ဧါ, company ပှၤဟဲထီၣ်ဟဲလီၤ, ဘၣ်လီၢ်ဘၣ်စးကစီဒီဧါ, အဃိန့ၣ် လိၣ်ဝဲဒၣ်တၢ်အံးထွဲကွၢ်ထွဲ ပှၤသ့ၣ်တဖၣ်လၢကဘၣ်အံးထွဲကွၢ်ထွဲတၢ်သူၣ်ထီၣ်န့ၣ်လီၤ. ဒ်တၢ်သူၣ်ထီၣ်တဖျၢၣ်အသိး ပဝဲနၤယၤပှၤဟီၣ်ခိၣ်ဖိတဖၣ်, ဒီးလီၤဆီဒၣ်တၢ်လၢပှၤစူၢ်က့ၤနာ်က့ၤတၢ်သ့ၣ်တဖၣ်န့ၣ် ပှၤစူၢ်က့ၤနာ်က့ၤကစၢ်ယွၤန့ၣ် ပဘၣ်တၢ်သူၣ်ထီၣ်ပှၤ, ဘၣ်တၢ်ပၢဆှၢပှၤလၢကစၢ်ယွၤ, ကစၢ်ယွၤပၢဆှၢပှၤ, ကစၢ်ယွၤတိၤလီၤကျဲၤလီၤပာ်လီၤဝဲအဃိန့ၣ် ဒ်သိးကတ့လီၤပှၤ ဒီးကစၢ်ယွၤတုၤလၢအဝဲတ့လီၤပာ်လီၤဝဲဝံၤဘျီန့ၣ် အဝဲတပာ်လီၤတဲာ်ပှၤထဲန့ၣ်ဘၣ်. အနီၢ်ကစၢ်ဒၣ်ဝဲဝံၤန့ၣ် အဝဲပျဲဝဲအဖိခွါကစၢ်ယ့ၣ်ၡူးခရံာ်ဟဲလီၤ, ဒ်သိးဒီးကဒုးဒိၣ်ထီၣ်ဝဲဒၣ် တၢ်အိၣ်ဖှိၣ်မ့ၢ်ဂ့ၤ, ပှၤလၢစူၢ်က့ၤနာ်က့ၤတၢ်သ့ၣ်တဖၣ်မ့ၢ်ဒီး ပှၤလၢအဒိးကိးလီၤသးလၢကစၢ်ယွၤအဖိသ့ၣ်တဖၣ်န့ၣ် ကစၢ်ယွၤအဖိသ့ၣ်တဖၣ်န့ၣ် ကစၢ်ယွၤအဲၣ်ဒိးဝဲဒၣ်လၢကဒိၣ်ထီၣ်ထီထီၣ်ဒီး ပျဲဝဲဒၣ်အဖိခွါကစၢ်ယ့ၣ်ၡူးခရံာ်ဟဲလီၤဒီးဒုးဒိၣ်ထီၣ်ဝဲန့ၣ်လီၤ. ဒီးဖဲန့ၣ်တကးဒံးဘၣ် ပမ့ၢ်ကွၢ်က့ၤ တဆီဘၣ်တဆီန့ၣ် ကစၢ်ခရံာ်ဟဲလီၤလၢမၤဝဲတဆီတဆီမ့ၢ်ဘျီန့ၣ် အဝဲကက့ၤထီၣ်အဆၢကတီၢ်န့ၣ် အဝဲမ့ၢ်တဲဒၣ် introduce နီၤ အဝဲမ့ၢ်စဲးလီၤဝဲဒၣ် တဲလီၤကျဲၤလီၤဝဲဒၣ် ပှၤသ့ၣ်တဖၣ်န့ၣ် မၤလိာ်ဝဲဒၣ်လၢ ဟ့ၣ်လီၤဝဲဒၣ်လၢသးစီဆှံန့ၣ်လီၤ. ကစၢ်ယ့ၣ်ၡူးခရံာ်ဟ့ၣ်လီၤပှၤလၢကစၢ်ယွၤအသးစီဆှံ ဒ်သိးကမ့ၢ်ပှၤတဂၤလၢပှၤပၢဆှၢတၢ် အံးထွဲကွၢ်ထွဲရဲၣ်သဲကတီၤတၢ်လိၣ်သ့ၣ်တဖၣ် လၢပှၤပာ်လီၤတဲာ်န့ၢ်အဝဲန့ၣ်လီၤ. ပဝဲနၤယၤသ့ၣ်တဖၣ်န့ၣ် ဘၣ်တၢ်ပၢဆှၢပှၤ, တၢ်ဂ့ၢ်လၢတနံၤညါအံၤ ဘၣ်တၢ်ပၢဆှၢပှၤ, ဘၣ်တၢ်ပၢဆှၢပှၤလၢမတၤတဂၤလဲၣ်န့ၣ် တၢ်ဂ့ၢ်တၢတခါန့ၣ် ပဘၣ်တၢ်ပၢၤပှၤလၢယွၤတၢ်တိာ်ကျဲၤအပူၤ, ပဝဲကိးဂၤဒဲးလၢပဆ့ၣ်နီၤခဲအံၤန့ၣ် သးပှၢ်မ့ၢ်ဂ့ၤ သးစၢ်မ့ၢ်ဂ့ၤ ပအိၣ်လၢကစၢ်ယွၤအတၢ်တိာ်အတၢ်ကျဲၤအပူၤလီၤ. ပမ့ၢ်တဲလၢကလီၤဝါ တၢ်ကတိၤန့ၣ် ခီမ့ၢ်လၢ ဒ်သိး construction မ့ၢ် တၢ်သူၣ်ထီၣ်တဖျၢၣ်ဘၣ်တၢ်သူၣ်အီၤဖၢမုၢ်, ကစၢ်ယွၤအတၢ်တိာ်လၢပဖီခိၣ်န့ၣ်အိၣ်ဝဲ, တလီၤမၢ်တကဒံကဒါဝဲဒၣ်နီတဘျီဘၣ်. ကစၢ်ယွၤတ့လီၤနၤဒီးယၤအိၣ်ဒီးအတၢ်တိာ်ဒၣ်ဝဲ, ကစၢ်ယွၤတ့လီၤပိာ်မုၣ်န့ၣ်အိၣ်ဒီးအတၢ်တိာ်, ကစၢ်ယွၤတ့လီၤပိာ်ခွါန့ၣ်အိၣ်ဒီးအတၢ်တိာ်, ဖိသၣ်အိၣ်ဒီးအတၢ်တိာ်, တဂၤလၢအက့ၢ်အဂီၤသနၢၣ်ဒၣ်ဝဲန့ၣ် အိၣ်ဒီးအတၢ်တိာ်ဒၣ်ဝဲစုာ်စုာ်န့ၣ်လီၤ. ကစၢ်ယွၤဖျဲပာ်စၢၤဝဲ, ဒုးအိၣ်ထီၣ်ဝဲ, ကွၢ်လီၤဝဲတ့လီၤတၢ်ဖိတၢ်လံၤနီၤ, ပတဲအီၤတလီၢ်လီၢ်တလီၢ်လီၢ်လီၤနီၤ, ပာ်လီၤပှၤဒ်သိးဒီး ပကမဲထီၣ်သၣ်ထီၣ်အါထီၣ်လၢဟီၣ်ခိၣ်ချၢ, ပကအံးထွဲကွၢ်ထွဲယွၤအတၢ်ဘၣ်တ့သ့ၣ်တဖၣ်, ဒီးတကးဒံးဘၣ်န့ၣ် ပဝဲသ့ၣ်တဖၣ်န့ၣ်န့ၣ် ပမ့ၢ်ဝဲဒၣ်တၢ်ဘၣ်တ့အထီကတၢၢ်တကလုာ်, ဒီးတၢ်သ့ၣ်ညါအထီကတၢၢ်တကလုာ်, အတၢ်ထံၣ်အထီတကတၢၢ်တကလုာ်, ဒီးတၢ်ကူၣ်သ့အထီတကတၢၢ်တကလုာ်လၢ ကရ့လိာ်သးဒီးကစၢ်ယွၤန့ၣ်လီၤ. ပဝဲကိးဂၤဒဲးန့ၣ် ပအိၣ်လၢယွၤအတၢ်တိာ်ကျဲၤ အတၢ်ပၢဆှၢအဖီလာ်အပူၤန့ၣ်လီၤ. ကစၢ်ယွၤအတၢ်တိာ်န့ၣ် တလီၤဆံးလီၤစှၤလၢနဂီၢ်နီတဘျီဘၣ်. ဒီးကိၤလၤဝါတၢ်ကတိၤလၢ I'm done, ခီမ့ၢ်တဲနအိၣ်မူဘျဲဟီၣ်ခိၣ်ချၢလံ. တဘျီခီသုတူၢ်ဘၣ်ဒ်န့ၣ်, အိ ယအိၣ်မူဘျဲလံ, ယမၤတကဲလၢၤဘၣ်, ယမၤတပှဲၤလၢၤဘၣ်, တၢ်ကီတၢ်ခဲအါတလၢ ကစၢ်ယွၤတဲဝဲဒၣ် no, နတဝံၤဒံးဘၣ်. နာ်က့နမ့ၢ်သံဘၣ်ဒုးတဝံၤမး, မ့ၢ်တသံဒံးဘၣ်ဒုးတဝံၤဒံးဘၣ်. အဃိသတးဒီး ပမ့ၢ်ကွၢ်ဖဲဝံယံးရမံယၤ 29 န့ၣ် အဝဲဒုး ဆၢဖိ 11 ဒုးသ့ၣ်နီၣ်က့ၤပှၤ, တဲဒၣ်အဂ့ၢ်ဒ်အံၤ, ယသ့ၣ်ညါယတၢ်ကူၣ်လၢယကူၣ်ထီၣ်လၢသုဂီၢ်, တၢ်ကူၣ်ဘၣ်ဃးဒီးတၢ်ဃူတၢ်ဖိး, ဘၣ်ဃးဒီးတၢ်အၢတမ့ၢ်ဘၣ်, ဒ်သိးယကဟ့ၣ်သုလၢတၢ်ကတၢၢ်အိၣ်ဒီးတၢ်မုၢ်လၢ်န့ၣ်လီၤ. ပမ့ၢ်တဲလၢပဝံၤလံဟီၣ်ခိၣ်ဘ့ၣ်ချၢ ပအိၣ်တမူတမုာ်လၢၤဘၣ်န့ၣ်, ကစၢ်ယွၤတဲဘၣ်ပှၤနီၤ, ပာ်လီၤပှၤဖဲအံၤန့ၣ် အိၣ်ဒီးတၢ်တိာ်သ့ၣ်တဖၣ်လၢနီၤ, ပကမဲထီၣ်သၣ်ထီၣ်အါထီၣ်ဂီၢ်ထီၣ် ဒ်ယွၤအဖိမုၣ်ဖိခွါသ့ၣ်တဖၣ်အသိး, တကးဒံးဘၣ်န့ၣ် အဝဲဟ့ၣ်လီၤပှၤလၢမနုၤလဲၣ်, လၢတၢ်ဃူတၢ်ဖိးလၢပမ့ၢ်ပှၤသ့ၣ်တဖၣ်လၢ ကစၢ်ခရံာ်နီၢ်ကစၢ်ဒၣ်ဝဲတဲဒၣ်ဖဲလံာ်မးသဲဆၢဒိၣ် 5 အပူၤဝဲန့ၣ် ပမ့ၢ်ပှၤသ့ၣ်တဖၣ်မၤဃူမၤဖိးတၢ်, ပဘၣ်မၤဃူမၤဖိးတၢ်, ပမ့ၢ်မၤဃူမၤဖိးန့ၣ် ပဘၣ်ဆိၣ်ဂ့ၤ တၢ်အၢတၢ်သီန့ၣ် ကစၢ်ယွၤတဘၣ်အသးဘၣ်, ကစၢ်ယွၤဘၣ်သးတၢ်အဲၣ်တၢ်ကွံဒီးတၢ်ဃူတၢ်ဖိး, ဒီးတကးဒံးဘၣ်န့ၣ် အဝဲဟ့ၣ်ပှၤလၢ မုၢ်တနံၤန့ၣ် ပမီခိၣ်ကျၢၢ်ပဘၣ်ကွၢ်ဆၢၣ်မဲာ်တၢ်အါမးသနာ်က့န့ၣ်, တနံၤန့ၣ် တဲဒၣ် ပကအိၣ်ဒီးတၢ်မုၢ်လၢ်အဒိၣ်အယိာ်လၢကစၢ်ယွၤအပူၤန့ၣ်လီၤ. ကစၢ်ယွၤပာ်လီၤပှၤလၢဟီၣ်ခိၣ်ချၢဒ်သိးပမ့ၢ်ပှၤသ့ၣ်တဖၣ်လၢအမၤဃူမၤဖိးတၢ်န့ၣ်လီၤ. ဖဲလံာ်မးသဲဆၢဒိၣ် 5 ဆၢဖိ 9, ပထံၣ်အဆၢကတီၢ်ဖဲန့ၣ်နီၤ, တဲမုၢ်ကီၢ်န့ၣ်နီၤ, ပှၤလၢအမၤဃူမၤဖိးတၢ်တဖၣ်န့ၣ် ဘၣ်ဆိၣ်ဂ့ၤ. တၢ်ဆိၣ်ဂ့ၤဟဲမလဲၣ်, ဟဲလၢကစၢ်ယွၤလီၤ. ဝဲန့ၣ်တၢ်ဆိၣ်ဂ့ၤအကျဲတဘိ. ပမ့မ့ၢ်ပှၤလၢမၤတၢထီၣ်တၢလီၤတၢ်ဒီး ပတဒိးန့ၢ်တၢ်ဆိၣ်ဂ့ၤဘၣ်. အဝဲန့ၣ်မ့ၢ်ဒၣ်တၢ်ဆိၣ်အၢအကျဲန့ၣ်လီၤ. ဒီးဒ်န့ၣ်အသိးစ့ၢ်ကီးန့ၣ် တဲဝဲဒၣ် ပဝဲသ့ၣ်တဖၣ်န့ၣ်န့ၣ် ဘၣ်တၢ်သ့ၣ်ညါပှၤလၢ ပမ့ၢ်ဝဲဒၣ်ကစၢ်ယွၤအဖိန့ၣ်လီၤ. ကစၢ်ယွၤအတၢ်တိာ် တဟးဂီၤလၢနဖီခိၣ်နီတဘျီဘၣ်. ကစၢ်ယွၤအတၢ်တိာ်တမ့ၢ်လၢပကဒုးထီၣ်တၢ်သဘံၣ်သဘုၣ်လၢ ပကဒဲကဒဲဒၣ်ဝဲအကျါဘၣ်. ကစၢ်ယွၤပာ်ဖှိၣ်အသးလၢပကမၤတၢ်တပူၤဃီ, ဒ်တဲတ့ၢ်လၢပူၤကွံာ်တနွံခံနွံန့ၣ်နီၤ, ပနီၢ်ခိမိၢ်ပှၢ်က့ၢ်ဂီၤသ့ၣ်ပာ်ဖှိၣ်အသးလၢမၤတၢ်ဒ်သိး, ကိာ်ပူၤတဲဒီးနၢ်နၢ်ဟူ, နၢ်နၢ်ဟူဒီးကိာ်ပူၤတဲ, ပစုပခီၣ်လဲၤဒီးပမၤထွဲအီၤ, ပတၢ်ဆိကမိၣ်လဲၤသ့ၣ်တဖၣ်န့ၣ်ဒီးပစုပခီၣ်လဲၤဖဲန့ၣ်လီၤ. ကစၢ်ယွၤပာ်ဖှိၣ်ထီၣ်ပှၤလၢတၢ်လီၢ်တတီၤအိၣ်ဒီးတၢ်တိာ်တၢ်ပညိၣ်ဒိၣ်နီၢ်မးလီၤ. အဃိဒီးပမ့ၢ်သးပ့ၤနီၣ်ကွံာ်တၢ်သ့ၣ်တဖၣ်န့ၣ်န့ၣ် ပကဘၣ်က့ၤဒၣ်က့ၤလၢကစၢ်ယွၤအကလုၢ်ကထါပူၤ, လၢဒုးသ့ၣ်နီၣ်က့ၤပသးလၢကစၢ်ယွၤအိၣ်ဒီးတၢ်တိာ်လၢပဝဲတဂၤဘၣ်တဂၤန့ၣ်လီၤ. ဒီးဒ်န့ၣ်အသိး ပမ့ၢ်ကွၢ်က့ၤနီၤ ကစၢ်ယွၤအိၣ်ဒီးတၢ်တိာ်အဒိၣ်အယိာ် အဒိၣ်အမုၢ်လၢပာ်လီၤပှၤ, လၢအပူၤကွံာ်န့ၣ် ပာ်လီၤပှၤဟ့ၣ်ဒ့ၣ်တၤသၣ်အလီၢ်န့ၣ် အဝဲရ့လိာ်သးဒီးပှၤဘူးဘူးလီၤ. ဟဲလီၤသနာ်က့ဒီးခီဖျိလၢ တၢ်အၢတၢ်သီနုာ်လီၤလၢ ပှၤဟီၣ်ခိၣ်ဖိအသးဘီန့ၣ်န့ၣ် ကဲက့ၤတၢ်လီၤမုၢ်လီၤဖးလၢ ကစၢ်ယွၤဘၣ်တၢ်လီၤတၢ်ဟးဂီၤအိၣ်ဝဲဒၣ်ဒီး ပလီၢ်ဂ့ၤလၢညါတပတီၢ် ဘၣ်တၢ်နီၤထီၣ်ကွံာ်ဝဲဒၣ်ပှၤန့ၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤဟ့ၣ်ဒံးပှၤတၢ်မုၢ်လၢ် ဒ်သိးဒီးတၢ်မုၢ်လၢ်အခါ ပကအိၣ်ဘၣ်ဒီးလၢအဘီအမုၢ်အပူၤ ဒီး ဖဲလၢပှၤဟီၣ်ခိၣ်ဖိသ့ၣ်တဖၣ်အၢထီၣ်သီထီၣ် မၤတၢ်အၢတၢ်သီဟးယံၤဒီးကစၢ်ယွၤအဆၢကတီၢ်န့ၣ် ကစၢ်ယွၤဂုာ်ကျဲးစၢးဃုကျဲၤ, ပမ့ၢ်ကွၢ်လၢနမ့ၢ်ဖးလၢလံာ်စီဆှံလၢတကတြူၢ်န့ၣ်နီၤ, ပှၤအံၣ်စရ့လးဖိသ့ၣ်တဖၣ်အိၣ်ဒီးအစီၤလိၣ်စီၤပၤ, အိၣ်ဒီးအဝံ အိၣ်ဒီးအခိၣ်အနၢ်လၢပၢဆှၢအဝဲသ့ၣ်, ပှၤသ့ၣ်တဖၣ်န့ၣ်ပၢအဝဲသ့ၣ်တန့ၢ်ဘၣ်. ပၢ စီၤပၤပၢ ပၢတန့ၢ်ဘၣ်, ဝံပၢ ပၢတန့ၢ်ဘၣ်, အခိၣ်အနၢ် ပှၤတဆီဘၣ်တဆီ စံၣ်ညီၣ်ကွီၢ်သ့ၣ်တဖၣ်ပၢနီၤ ပၢတန့ၢ်ဘၣ်. လၢခံကတၢၢ်န့ၣ် ကစၢ်ဃုအီၣ်ကျဲတၢ်မုၢ်လၢ်ဒိၣ်ကတၢၢ်တဘိလၢမ့ၢ်ဒၣ် ဟ့ၣ်လီၤဝဲဒၣ်အဖိခွါကစၢ်ယ့ၣ်ၡူးခရံာ် ဒ်သိးဒီးပဝဲကိးဂၤဒဲး ပကက့ၤဘၣ်ဆူကစၢ်ယွၤအဂီၤထံးန့ၣ်လီၤ. ကစၢ်ယ့ၣ်ၡူးခရံာ်ဘၣ်ဟဲလီၤဝဲ ဒ်သိးဒီး ယွၤအတၢ်တိာ်အတၢ်ပညိၣ်အ plan တခါကဲထီၣ်ဝဲအဂီၢ်န့ၣ် ကစၢ်ယ့ၣ်ၡူးခရံာ်ဘၣ်ဟဲလီၤဝဲန့ၣ်လီၤ. ဒီးတဲထွဲစ့ၢ်ကီးဝဲဒၣ် ပှၤတဂၤလၢ်လၢ်စူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် အိၣ်ဒီးတၢ်မုၢ်လၢ်လၢန့ၢ်သးဘၣ်မနုၤလဲၣ်, န့ၢ်သးဘၣ်ဒၣ်မူခိၣ်အဘီအမုၢ်န့ၣ်လီၤ. ပဝဲကိးဂၤဒဲး, ပန့ၢ်သးဘၣ်မူခိၣ်အဘီအမုၢ်, နကဘၣ်နာ်, နမ့ၢ်တနာ်ဘၣ်န့ၣ်ဝဲန့ၣ် နဘၣ်သ့ၣ်ညါလၢနတတူၢ်လိာ်ကစၢ်ယ့ၣ်ၡူးခရံာ်လၢနသးနီၢ်နီၢ်ဒံးဘၣ်. နတတူၢ်လိာ်ကစၢ် နတနာ်အီၤကလုၢ်ကထါတုၤလီၤတီၤလီၤဘၣ်လီၤ. အဃိသတးဒီး လံာ်စီဆှံတၢ်မ့ၢ်တၢ်တီတဲဘၣ်ပှၤလီၤ. ပှၤလၢစူၢ်က့ၤနာ်က့ၤနၤ, စူၢ်က့ၤနာ်က့ၤယွၤအဖိခွါတဂၤလၢ်လၢ်န့ၣ် အိၣ်ဒီးတၢ်မူအထူအယိာ်ဒီး န့ၢ်သးဘၣ်ဝဲဒၣ် မူခိၣ်အဘီအမုၢ်လၢအသဘျ့လၢပတဘၣ်ဟ့ၣ်ဝဲဒၣ်အပှ့ၤကလံၤဘၣ်. ထဲတမံၤန့ၣ် လိၣ်ဒၣ်လၢတၢ်ဒိကနၣ်ဒီးတၢ်စူၢ်အကလုၢ်န့ၣ်လီၤ. တၢ်နီၤဖးဆူမဲာ်ညါတခါန့ၣ် ပဘၣ်တၢ်သူၣ်ထီၣ်ပှၤလၢကစၢ်ယ့ၣ်ၡူးခရံာ်, ပဘၣ်တၢ်သူၣ်ထီၣ်ပှၤလၢကစၢ်ခရံာ်. ပကတဲလၢကီးလီၤဝဲနီၤ, basic foundation မ့ၢ် ခီမ့ၢ်န့ၣ် ဂံၢ်ခီၣ်ထံးစးထီၣ်သးလၢကစၢ်ယ့ၣ်ၡူးခရံာ်, ကစၢ်ယွၤတ့လီၤပာ်လီၤတၢ်, တ့လီၤဝံၤ ဒီးပှၤလၢဒုးဒိၣ်ထီၣ်က့ၤတၢ် ဂံၢ်တၢ်ဂံၢ်ခီၣ်ထံး သ့ၣ်တထူၣ်အံၤကမဲထီၣ်အဂီၢ် ပှၤတဂၤတၢ်မူကဒိၣ်အဂီၢ်န့ၣ် ဒ်သိးတၢ်မူကဘၣ်ကစၢ်ယွၤသးအဂီၢ်န့ၣ် ဖိခွါကစၢ်ယ့ၣ်ၡူးခရံာ်ဟဲလီၤဝဲဒီး ဒုးအိၣ်ထီၣ်ဝဲဒၣ် ဂံၢ်ခီၣ်ထံး basic foundation လၢပဝဲကိးဂၤသ့ၣ်တဖၣ်အဂီၢ်လီၤ. လံာ်လူၤကၣ်အဆၢဒိၣ် 19 အဆၢဖိ 10 န့ၣ် သိၣ်လိပှၤဒ်အံၤ တဲဒၣ်နီၤ, အဂ့ၢ်ဒ်အံၤ, ပှၤကညီဖိခွါအံၤဟဲလီၤဝဲဒ်သိး အကဃုန့ၢ်ဒီးအုၣ်က့ၤခီၣ်က့ၤပှၤလၢအဟါမၢ်တဖၣ်လီၤ. နကွၢ်လၢနကပၤတဘျီ နဆိကမိၣ်ဒံးဧါ, နကွၢ်လီၤတဘျီ ခဲကွၢ်ဝဲ ခးဆ့ၣ်နီၤလီၤဖဲတဖျၢၣ်တဖျၢၣ် ပှၤမဲာ်သၣ်လီၤမၢ်တဂၤတဂၤ, တဘျီဘျီဟဲပၢၢ်ထီၣ် တဘျီဘျီလီၤမၢ်, ဒီးပှၤဟါမၢ်စံးတၢ်န့ၣ် ကစၢ်ယ့ၣ်ၡူးခရံာ် တၢ်လၢပှၤဟါမၢ်န့ၣ်အိၣ်အကလုာ်ကလုာ်လီၤ. အဟ့ၣ်တၢ်ဒိဒီးပှၤလၢတၢ်တကလုာ်န့ၣ် အဝဲတစဲးဝဲဒၣ်တၢ်လၢနမၤဘၣ်. လၢတၢ်ကရၢကရိတခါပူၤန့ၣ် အဝဲမ့ၢ်တစဲးတၢ်ဘူၣ်ထီၣ်ဘါထီၣ် style, မ့ၢ်တစဲးတၢ်စံးတၢ်ကတိၤဘၣ်န့ၣ် တၢ်ဘၣ်မ့ၢ်တမုာ်ဘၣ်န့ၣ် အဝဲဟးထီၣ်ကွံာ်ဝဲဒၣ်လီၤမၢ်ဆိဘၣ်. အဝဲလီၤမၢ်ဒီးဟဲက့ၤလၢၤဘၣ်. ပှၤဂၤတကလုာ်အံၤန့ၣ် ပှၤတဂၤန့ၣ် ဝံၤနၢ်ဃုာ်တမုာ်နီတမံၤဘၣ်. ယတၢ်လၢ်ဒိၣ်ဘၣ် ယမၤတသ့နီတမံၤဘၣ်. ဖဲပှၤမၤန့ၣ်မၤဒၣ်ဝဲ, ယဟဲမုာ်ဟဲ ယဟဲမုာ်ဘၣ်ဆိ. ဝဲန့ၣ်ပတဲစ့ၢ်ကီးလၢပှၤလၢအလီၤမၢ်သ့စ့ၢ်ကီးဝဲ ဒီးပှၤဆူမဲာ်ညါတကလုာ်လၢယအဲၣ်ဒိးဟ့ၣ်တၢ်ဒိန့ၣ်ဒီး ပှၤလူၤသးမၤတၢ်, ဟီၣ်ခိၣ်တဘ့ၣ်ချၢန့ၣ် ဖဲယအိၣ်မူဆၢကတီၢ်န့ၣ် ယကမၤဖဲယအဲၣ်ဒိးမၤလီၤ. ယကအီၣ် ယကအီ ယကလဲၤ ယကက့ၤလီၤ. ကစၢ်ယွၤတၢ်အိၣ်ဖှိၣ်အၢတဘၣ်ဃးဒီးယၤဘၣ်. ပှၤဟဲလၢယအိၣ် ပှၤဟဲဘါယွၤအၢတဘၣ်ဃးဒီးယၤဘၣ်. ပှၤသ့ၣ်တဖၣ်န့ၣ်န့ၣ် လၢပဝဲပှၤဟီၣ်ခိၣ်ဖိဂီၢ် ပထံၣ်လၢပှၤလၢအနာ်က့ၣ် ပှၤလၢအအၢအသီ ပကွၢ်တလီၤဝဲသ့ၣ် နဟဲထီၣ်ဘါယွၤဘၣ်, နအီၣ်တၢ်နသူတၢ်ဒ်ဒုနအါမး. ပှၤသ့ၣ်တဖၣ်န့ၣ် ကစၢ်ယွၤဟ့ၣ်ဝဲဒၣ်တၢ်မုၢ်လၢ်. ကစၢ်ယ့ၣ်ၡူးခရံာ်တဲမလဲၣ်, ယဟဲလီၤအုၣ်က့ၤခီၣ်က့ၤဃုက့ၤပှၤသ့ၣ်တဖၣ်လၢအလီၤမၢ်အံၤ. နမ့ၢ်ကွၢ်လၢလံာ်လူၤကၣ်အဆၢဒိၣ် 15 ဖဲန့ၣ်ပူၤန့ၣ် တၢ်ကွဲးအသးတခါလၢတဲဒၣ် ကစၢ်ခရံာ်တဲဒၣ်လၢ သိပှၤတဂၤန့ၣ် အသိအိၣ် 99 ဒု, ပှၤလၢ 100, 99 ဒုန့ၣ်အိၣ်ဒီးခဲလၢာ်လီၤ. တဒုဒၣ်တၢ်လီၤမၢ်န့ၣ် အဝဲလဲၤဃုက့ၤဝဲဒၣ်လီၤ. လဲၤဃုဝဲတုၤလၢအဘၣ်, တဘၣ်န့ၣ် တဝံၤဘၣ်န့ၣ် အသးတမုာ်ဘၣ်. တုၤလၢအဘၣ်ဘျီ ဟဲက့ၤကၠီဝဲဒၣ်, ပာ်ထီၣ်သိတဒုန့ၣ်လၢအလိၤ, ဟဲက့ၤဒီး ကိးတံၤသကိးသ့ၣ်တဖၣ်, ကိးတံၤသကိးသ့ၣ်တဖၣ်ဒီး မၤတၢ်သးခုဃုာ်ဒီးအီၤ, ခီဖျိမ့ၢ်လဲၣ်, သိလၢအလီၤမၢ်တဒုန့ၣ် ထံၣ်န့ၢ်က့ၤဝဲဒၣ်လီၤ. အဃိသတးဒီး ကစၢ်ယ့ၣ်ၡူးခရံာ်သးအိၣ်ပဝဲကိးဂၤဒဲး, တမ့ၢ်လၢပှၤလၢအိၣ်ဖဲသ့ၣ်ဝဲတသးအိၣ်ဝဲတမ့ၢ်ဧါနီၤ, သးအိၣ်ဝဲကစီဒီလီၤ. သနာ်က့န့ၣ်နီၤ လၢတၢ်လီၤမၢ်တခါလၢအဝဲအဂီၢ်န့ၣ် မ့ၢ်တၢ်သးဘၣ်ဒိဒိၣ်မးလၢကစၢ်ယွၤအဂီၢ်. ပမ့မ့ၢ်ပှၤတဂၤလၢလီၤမၢ်တ့ၢ်လံလၢပတၢ်အိၣ်မူပူၤ ပဟဲက့ၤကစၢ်ခရံာ်အအိၣ်န့ၣ် ကစၢ်ခရံာ်ကသးခု, ဒီးကစၢ်ယွၤန့ၣ်ကသးခုဝဲဒၣ်, ဒီးအမဲာ်န့ၣ်ကအိၣ်ကနံၤကမှံဒၣ်ထီဘိန့ၣ်လီၤ. ဒီးကစၢ်ယွၤ ပမ့ၢ်ကွၢ်ကစၢ်ခရံာ်နီၢ်ကစၢ်ဒၣ်စ့ၢ်ကီးန့ၣ်နီၤ, ဒ်သိးဒီးတၢ်မၤလၢအဝဲမၤဝဲသ့ၣ်တဖၣ်ကဂၢၢ်ကကျၢၤဝဲအဂီၢ်န့ၣ် အဝဲမၤမနုၤလဲၣ်. ပထံၣ်ဘၣ်နီၤ လံာ်စီဆှံပာ်ဖျါလၢတၢ်မၢဖိအပူၤန့ၣ်, အဒိဒ်သိးဒီးလံာ်လူၤကၣ်အဆၢဒိၣ် 6 အဆၢဖိ 13 ပထံၣ်ဘၣ်ဒီး လံာ်မၤကူးအဆၢဒိၣ် 6 အဆၢဖိ 30 ဝဲန့ၣ်န့ၣ်, ပာ်ဖျါဒၣ်ကစၢ်ခရံာ်ဃုထၢထီၣ်ဝဲဒၣ်အပျဲၢ်အဘီၣ်, ပှၤလၢကမၢအီၣ်ဝဲ ပှၤလၢကသိၣ်လိဝဲ ကသီလိဝဲ, 12 ဂၤလီၤ ဃုထၢထီၣ်ဝဲ. တမၤဝဲအါဘၣ်, တမၤ 100 ဘၣ်. ဘၣ်ဆိကမိၣ်မၤ 100 ဒုး ကလဲၤသးဒ်သိးဒီး ပှၤသးပှၢ်တဲဝဲ ညၣ်လံအဘိနၤပူၤဒီး, တၢ်ပှၤကညီမ့ၢ်အါဘၣ်န့ၣ် မၢအီၣ်အဆံးတပျ့ၤလၢၤဘၣ်. ကွၢ်တိၢ်လိာ်သးနီၤ ဒ်သိးပဟံၣ်ဖိဃီဖိန့ၣ် ဒီပုၢ်ဝဲၢ်လၢအအါသ့ၣ်တဖၣ်န့ၣ် မိၢ်မၢလဲၤထၢလီခီသ့လီခီန့ၣ် အပုၢ်ကမၤ အကၠီကမၤ အဝဲၢ်ဘၣ်ကမၤမနုၤန့ၣ် ထဲတဲတဲလိာ်သးန့ၣ် လီခီတဘ့ၣ်န့ၣ် ဃ့ထီၣ်လၢယိၤဘၣ်. အဃိသတးဒီး ပမ့ၢ်ကွၢ်က့ၤန့ၣ် တၢ်လၢယတဲနီၤ ကစၢ်ဃုထၢထီၣ် ပှၤသ့ၣ်တဖၣ်လၢကသူဝဲ ကဒုးထီၣ်ဝဲဒၣ် ဂံၢ်အခီၣ်ထံးဝဲဒ်သိးကကျၢၤဝဲအဂီၢ်, ဒီးဒ်န့ၣ်အသိးစ့ၢ်ကီးန့ၣ် ဒီးဖဲလၢကစၢ်ခရံာ်အဝဲမၤဟးဝ့ၤဝီၤဆၢကတီၢ်န့ၣ် အုၣ်က့ၤခီၣ်က့ၤဒၣ်လၢ ခီပညီန့ၣ် မၤဘျါက့ၤပှၤဆူးပှၤဆါသ့ၣ်တဖၣ် အဝဲဒုးနဲၣ်ဝဲဒၣ် တၢ်အဲၣ်တၢ်သးကညီၤလၢပှၤလၢပိာ်အခံသ့ၣ်တဖၣ်ဒီး ဒုးနဲၣ်ဝဲဒၣ်လၢယွၤအတၢ်အဲၣ်တကးဒံးဘၣ်န့ၣ် အဝဲသိၣ်လိသီလိဘၣ်ဝဲဒၣ်ဒီး ဟ့ၣ်ဂံၢ်ဘါဝဲဒၣ် ပှၤလၢအဂံၢ်စၢ်ဘါစၢ်ဒ်သိးဒီး ပှၤလၢအဘၣ်တၢ်ဆါအၢမ့ၢ်ဂ့ၤ, ဒီးပှၤလၢအဘၣ်မိၢ်ဘၣ်မးမ့ၢ်ဂ့ၤ, ဒီးပှၤလၢခီပညီန့ၣ် အဲၣ်ဒိးအီၣ်တၢ်သ့ၣ်တဖၣ် တၢ်သးဝံၣ်အသးလၢပိာ်ကစၢ်ခရံာ်အခံသ့ၣ်တဖၣ်မ့ၢ်ဂ့ၤ, ဒီးပှၤလၢတုၤဒၣ်လဲာ်လၢဆိးက့, ဒီးတုၤဒၣ်လၢပှၤလၢအသံဒီးတုၤဒၣ်လၢပှၤလၢအမဲာ်တထံၣ်လၢၤဘၣ်, ပှၤသ့ၣ်တဖၣ်န့ၣ်န့ၣ် ကစၢ်ခရံာ်နီၢ်ကစၢ်ဒၣ်ဒုးနဲၣ်အီၤလၢ တၢ်ဂ့ၢ်ခီၣ်ထံးကဘၣ်သူၣ်လီၤသးဝဲန့ၣ်လၢ ကစၢ်ယွၤကလုၢ်ကထါ တဲဘၣ်လၢမူခိၣ်ဘီမုၢ်အကျိၤန့ၣ်လီၤ. ပတၢ်အိၣ်မူန့ၣ် ကဘၣ်စးထီၣ်အသးအဂံၢ်ခီၣ်ထံးလၢ တၢ်သ့ၣ်ညါကစၢ်ယွၤနီၢ်နီၢ်လီၤ. ဒီးကသ့ၣ်ညါစ့ၢ်ကီးဝဲဒၣ် ကစၢ်ခရံာ်မ့ၢ်တၢ်ဟဲလၢကစၢ်ယွၤန့ၣ်လီၤ. 1 ယိၤဟၣ်အဆၢဒိၣ် 4 အဆၢဖိ 9 န့ၣ် တဲဒၣ်, ယွၤအတၢ်အဲၣ်တၢ်ကွံအိၣ်ဖျါလၢပဂီၢ်လၢတၢ်အံၤ, ယွၤမၢလီၤအဖိခွါဆူဟီၣ်ခိၣ်ချၢ ဒ်သိးပကမူလၢအဃိလီၤ. ပကမူလၢမနုၤအဃိလဲၣ်. ခီဖျိကစၢ်ယ့ၣ်ၡူးခရံာ်အဃိမးဒီး ပမူဝဲသ့လီၤ. ပှၤခရံာ်ဖိတဘၣ်တၢ်ကိးအီၤလၢပှၤခရံာ်ဖိဘၣ် ဖဲလၢကစၢ်ခရံာ်အိၣ်ဘၣ်ဆၢကတီၢ်, ဘၣ်တၢ်သ့ၣ်ညါလၢ ခီပညီန့ၣ် ပှၤဃုထၢဖိသ့ၣ်တဖၣ်, ပှၤအံၣ်စရ့လးဖိကိးလီၤသးလၢယွၤအပှၤဃုထၢသ့ၣ်တဖၣ်, the chosen people, သနာ်က့တုၤလၢကစၢ်ခရံာ်ဟဲလီၤဒီး, ဒီးအဝဲ မၤတၢ်ဝံၤလၢာ်လီၤ အခိၣ်တက့ၢ်တၢ်ကတီၢ်န့ၣ်, တၢ်ကရၢကရိစးထီၣ်သး ခရံာ်ဖိတၢ်ကရၢကရိစးထီၣ်သးတဆီဘၣ်တဆီ, တုၤလီၤလၢပစိၤဆၢကတီၢ်ဒၣ်လဲာ်န့ၣ်, ခရံာ်အမံၤန့ၣ် ဘၣ်တၢ်စိာ်ခီအီၤ, ဒီးအဂံၢ်ခီၣ်ထံးစးသးဝဲလၢပှၤ 12 ဂၤဒီးလဲၤတၢ်လီၢ်တတီၤဘၣ်တတီၤ, လၢ တၢ်မၢလီၤလၢပတဲလၢ the Great Commission န့ၣ်, အမၢအပျဲၢ်အဘီၣ်သ့ၣ်တဖၣ်ဟးကၠီၤတၢ်သးခုကစီၣ်တဆီတဆီတဆီတၢ်လီၢ် သကုၤဆးဒး, ဒီးတမုၢ်မဆါတနံၤညါန့ၣ်, ပအိၣ်ဒံးဒၣ်တၢ်လၢတၢ်မၢဖိတနီၤလၢ missionary အိၣ်ဒံးဝဲ, ပဝဲတနီၤစ့ၢ်ကီးဒီးပတၢ်အိၣ်ဖှိၣ်စ့ၢ်ကီးန့ၣ် ပဆီၣ်ထွဲဘၣ်ဒံးဝဲလီၤ. အဝဲန့ၣ်မ့ၢ်တၢ်ဂ့ၤလၢပဟ့ၣ်လီၤမၤစၢၤပှၤသ့ၣ်တဖၣ်န့ၣ်လၢ ဂံၢ်ခီၣ်ထံးလၢအဝဲသ့ၣ်စးထီၣ်သးလၢ အဲၣ်ဒိးဒုးဒိၣ်ထီၣ်တၢ်အိၣ်ဖှိၣ် အဲၣ်ဒိးဒုးဒိၣ်ထီၣ်မၤအါဝဲဒၣ်ကစၢ်ယွၤအဘီအမုၢ်ဒီးကစၢ်ယွၤအခ့အပှၤသ့ၣ်တဖၣ်န့ၣ်လီၤ. ဒီးမ့တမ့ၢ်ဘၣ်လၢပတၢ်အိၣ်မူစးထီၣ်သးလၢကစၢ်ခရံာ်ဘၣ်န့ၣ်, ပတုၤလၢတၢ်အုၣ်က့ၤခီၣ်က့ၤတသ့ဘၣ်. လ့ၤတက့ၤတသ့ဘၣ်. ပဂုာ်ကျဲးစၢးမၤလၢပဂံၢ်ဒၣ်ဝဲပမၤတသ့ဘၣ်. ပမ့ၢ်ဒိကနၣ်ဒၣ်ဝဲပဒိကနၣ်ထဲလဲၣ်, ပမ့ၢ်ဖးဝံကလုၢ်ကထါခဲလၢာ်, ထဲလဲၣ်ထဲလဲၣ်သနာ်က့န့ၣ်, လံာ်စီဆှံတဲဘၣ်ပှၤ ကျၢၢ်တံၢ်က့ၤလၢ လံာ်စီဆှံနီၣ်ဂံၢ် 2 ဖဲလံာ်ယိၤဟၣ်ဆၢဒိၣ် 3 အပူၤန့ၣ် ပထံၣ်ဘၣ်လီၤ. လံာ်စီဆှံ ဆၢဒိၣ် 3 ဆၢဖိ 19 န့ၣ်, ပှၤတဂၤလၢ်လၢ် အမ့ၢ်စူၢ်က့ၤနာ်က့ၤဝဲဒၣ် ကစၢ်ယ့ၣ်ၡူးခရံာ်န့ၣ် န့ၢ်ဘၣ်တၢ်မူထူတၢ်အုၣ်က့ၤခီၣ်က့ၤလီၤ. စးထီၣ်အသး ပဖးလံာ်စီဆှံခဲလၢာ်န့ၣ်, နဖးတၢ်စံၣ်စိၤဟဲလီၤတဆီတဆီခဲလၢာ်သနာ်က့န့ၣ် ကဘၣ်စးထီၣ်အသးလၢကစၢ်ယ့ၣ်ၡူးခရံာ်လီၤ. ကစၢ်ယွၤမ့ၢ်ပှၤလၢအသုးကျဲၤတၢ်, ကစၢ်ယ့ၣ်ၡူးခရံာ်မ့ၢ်ပှၤလၢအဒုးမူထီၣ်ဂဲၤထီၣ်ပတၢ်အိၣ်မူ, ဒီးသးစီဆှံမ့ၢ်ပှၤလၢအပၢဆှၢပတၢ်အိၣ်မူလၢတနံၤဘၣ်တနံၤန့ၣ်လီၤ. အဃိသတးဒီးတၢ်ဂ့ၢ်ဆူမဲာ်ညါတခါန့ၣ်, ပဘၣ်တၢ်ပၢဆှၢပှၤလၢယွၤအသးစီဆှံ ပဘၣ်တၢ်ပၢဆှၢပှၤလၢကစၢ်ယွၤအသးစီဆှံန့ၣ်လီၤ. ဒ်တဲတ့ၢ်မုၢ်ကီၢ်အသိးလီၤ. ဖဲကစၢ်ခရံာ်တချုးလၢအဝဲက့ၤထီၣ်ဒံးဘၣ်န့ၣ် အဝဲတဲပျးလီၤဝဲဒၣ်, သးမ့ၢ်လဲၤပူၤကွံာ်န့ၣ်, သးကဟ့ၣ်လီၤသုပှၤတဂၤ, ပှၤဝဲအံၤန့ၣ် ကပၢၤသု, ကဒုးနဲၣ်သု, ကဟ့ၣ်ကူၣ်သု, ကဆှၢသု, ဒီးဟ့ၣ်ယုၢ်အပျဲၢ်အဘီၣ်ဒီးပှၤအိၣ်ဖဲန့ၣ်သ့ၣ်တဖၣ်, လၢမ့ၢ်ဒၣ်သးစီဆှံန့ၣ်လီၤ. ပကထံၣ်ဘၣ်ဖဲလံာ်ယိၤဟၣ်အဆၢဒိၣ် 16 ဖဲန့ၣ်, 12 တုၤလၢ 15 ဖဲန့ၣ်လီၤ. ဒီးဒ်သိးဒီးကပၢပတၢ်အိၣ်မူလၢတနံၤဘၣ်တနံၤ, ဒီးကနဲၣ်ပှၤလၢမနုၤလဲၣ် လၢတၢ်မ့ၢ်တၢ်တီ, တၢ်လၢပကြၢးမၤ ပတကြၢးမၤ, တဘျီဘျီလၢပတၢ်အိၣ်မူပူၤ ပကနၢ်ဟူဘၣ်တၢ်ကလုၢ်တခါ ပကမၤန့ၣ်, မၤတဂ့ၤတၢ်ဝဲန့ၣ် တဂ့ၤဘၣ်. နသးလၢဝဲဘျီနမၤတခီတဘၣ်နီတမံၤဘၣ်. တၢ်အၢကျဲနကလဲၤဝဲန့ၣ်န့ၣ် သးတခါလၢတြီနၤဝဲန့ၣ်န့ၣ် နမ့ၢ်ဆိကမိၣ်ထံထံန့ၣ် ဖဲန့ၣ်မ့ၢ်ဒၣ် ယွၤသးစီဆှံ တဲကတိၤဒီးနၤ, ပၢၤနၤဒ်သိးဒီး နသုတမၤကမၣ်ဘၣ်ကစၢ်ယွၤတဂ့ၤ, ပၢၤနၤဒ်သိးဒီး ပသုတလီၤကွံာ်လၢမုၣ်ကီၤလံၢ်အတၢ်လ့ပစီအပူၤန့ၣ်လီၤ. ပထံၣ်အီၤစ့ၢ်ကီးဖဲလံာ်လူၤကၣ်အဆၢဒိၣ် 4 အဆၢဖိ 1 ဝဲန့ၣ်န့ၣ်, ကစၢ်ယ့ၣ်ၡူးခရံာ်အနီၢ်ကစၢ်ဒၣ်ဝဲ ဘၣ်တၢ်ဆှၢအီၤလၢ သးစီဆှံအစိကမီၤန့ၣ်လီၤ. ဖဲန့ၣ်န့ၣ် လၢအဆၢဖိ လံာ်လူၤကၣ်အဆၢဒိၣ် 3 အကတၢၢ်န့ၣ် အဝဲဒိးဘျၢအသးလၢထံ, အဝဲလဲၤဒိးဘျၢသးယါဒ့ထံကျိန့ၣ် အဝဲက့ၤထီၣ်, က့ၤထီၣ်ဝဲန့ၣ် ကစၢ်ယွၤသးစီဆှံလီၤ, ပထံၣ်ဘၣ်လၢ ပသ့ၣ်ညါလၢထိၣ်လွံၢ်န့ၣ်လီၤဝဲဒီး ကစၢ်ကတိၤဝဲမ့ၢ်ယဖိခွါယဲနီၢ်နီၢ်, ဒီးဖဲန့ၣ်န့ၣ်န့ၣ် သးစီဆှံဆှၢအီၤဘၣ်န့ၣ်န့ၣ် အဝဲလဲၤလၢပှၢ်မုၢ်ကနၢ, ဒီးအဘၣ်သဂၢၢ်မတၤတဂၤလဲၣ်, အဘၣ်တၢ်တာ်တဘျီဃီဒီး မုၣ်ကီၤလံၢ်န့ၣ်လီၤ. မုၣ်ကီၤလံၢ်စးထီၣ်လ့ပစီအီၤန့ၣ်လီၤ. လံာ်စီဆှံတဲဘၣ်ပှၤလၢ အနံၤအသီန့ၣ်ဝဲဒၣ် 40, အသီ 40, တၢ် 40 အတီၢ်ပူၤဝဲန့ၣ်န့ၣ် ကစၢ်ခရံာ်မၤနၢၤဝဲဒၣ်မုၣ်ကီၤလံၢ်, မၤနၢၤကွံာ်ဘၣ်မနုၤလဲၣ်, ခီဖျိလၢအဝဲပျဲဝဲဒၣ် ယွၤအသးစီဆှံန့ၣ် ဒိၣ်စိလၢအပူၤ, ဒီးအဝဲလဲၤတၢ်ဒ်သးစီဆှံနဲၣ်ကျဲအသိး, အဝဲတလဲၤဒ်အတၢ်သ့ၣ်ညါဒၣ်ဝဲအသိးဘၣ်. အဝဲတတဲလၢ ယမၤန့ၢ်လီၤန့ၣ်ဘၣ်. မ့ၢ်တခီန့ၣ် အဝဲဒုးအါသးလၢသးစီဆှံဆှၢအီၤအသိးန့ၣ် အဝဲလူၤပိာ်ထွဲလီၤ. အဃိသတးဒီး မုၣ်ကီၤလံၢ်ဂံၢ်တစဲးလ့ပစီထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် မၤဝဲတန့ၢ်ဘၣ်. လၢတၢ်န့ၣ်အဃိန့ၣ် ကစၢ်ခရံာ်သ့ၣ်ညါဝဲ, အနီၢ်ကစၢ်န့ၣ်လဲၤခီဖျိဘၣ်ဝဲ, ကစၢ်ယ့ၣ်ၡူးခရံာ်မ့ၢ်ဘၣ်တၢ်လ့ပစီန့ၣ် ပဝဲနၤယၤသ့ၣ်တဖၣ်န့ၣ်န့ၣ် ပတဲလီၤတအိၣ်လၢၤဘၣ်. ပဘၣ်စ့ၢ်ကီးလီၤ. အဃိသတးဒီးသ့ၣ်ညါဝဲလီၤ. ယဖိယလံၤ ယဖိမုၣ်ဖိခွါ ပှၤလၢပှဲၤယခံသ့ၣ်တဖၣ်န့ၣ် အဂံၢ်စၢ်အဘါစၢ်, ပဝဲသ့ၣ်ပလၢပှဲၤဒီး တၢ်သူၣ်တၢ်ဖံးတၢ်ညၣ်, အဃိသတးဒီး ဒ်သိးဒီးပှၤသ့ၣ်တဖၣ်န့ၣ် သုတမ့ၢ်ပှၤလၢအိၣ်လၢမုၣ်ကီၤလံၢ်အတၢ်စၢဃာ်အပူၤလၢၤတဂ့ၤန့ၣ်, ပျဲလၢ်ဝဲဒ်သိးသးစီဆှံကမၤတၢ်, ကသိၣ်လိပှၤ, ကဒုးနဲၣ်ပှၤ တၢ်လၢပကြၢးမၤဒီး ကဆှၢပှၤ, ဒ်တမုၢ်ကီၢ်သိးလၢကျဲမုၢ်ကျဲတီလၢကစၢ်ယွၤန့ၣ်လီၤ. ဒီးလံာ်စီၤပီလူးကွဲးစ့ၢ်ကီးဖဲလံာ်ရိမ့ၤအဆၢဒိၣ် 8 အဆၢဖိ 14 န့ၣ်ဒၣ်နီၤ ပှၤတဂၤလၢ်လၢ် ပှၤလၢကစၢ်ယွၤအသးဆှၢအီၤသ့ၣ်တဖၣ်န့ၣ် မ့ၢ်ဒၣ်ကစၢ်ယွၤအဖိန့ၣ်လီၤ. နမ့ၢ်ပလၢၢ်ဘၣ်လၢသးစီဆှံဆှၢနၤန့ၣ် နၤအံၤန့ၣ် နမ့ၢ်ဝဲဒၣ်ကစၢ်ယွၤအဖိနီၢ်နီၢ်တဂၤန့ၣ်လီၤ. စီၤပီလူးကွဲးဟ့ၣ်ဂံၢ်ဘါဒီးသဆၣ်ထီၣ်ဝဲန့ၣ်လီၤ. ပဝဲယွၤအဖိတဖၣ်န့ၣ် ဘၣ်တၢ်ပၢပှၤလီၤ. ယွၤအသးစီဆှံပၢပှၤလီၤ. ကစၢ်ယွၤတအဲၣ်ဒိးလၢပတၢ်အိၣ်မူန့ၣ် ဟးဂီၤကွံာ်ကတၢၢ်ကွံာ် ဟီၣ်ခိၣ်တဘ့ၣ်ချၢ ယအိၣ်တမုာ်ဘၣ်ဝဲထဲတၢ်အၢတၢ်သီ တမ့ၢ်ဒ်န့ၣ်ဘၣ်. ကစၢ်ယွၤအဲၣ်ဒိးလၢပကမုၢ်လၢ်သးခုလၢအတၢ်ဘၣ်တ့အပူၤ, ပကမုၢ်လၢ်သးခုလၢထံၣ်ဘၣ်တၢ်ကပီၤ အတၢ်ဘၣ်တ့, တၢ်အီၣ်တၢ်အီတၢ်လၢပာ်လီၤဝဲလၢဟီၣ်ခိၣ်တဘ့ၣ်ချၢန့ၣ် ကစၢ်အဲၣ်ဒိးလၢပကသးခု သူၣ်ဖှံသးညီသကိးလၢအပူၤန့ၣ်လီၤ. ဒီးတၢ်လၢသးစီဆှံန့ၣ် အဝဲမၤစၢၤပှၤဒ်လဲၣ်. ဖဲလံာ်ရိမ့ၤအဆၢဒိၣ် 8 အဆၢဖိ 26, 27 န့ၣ်, တၢ်လၢသးန့ၣ်ဒၣ်မၤစၢၤပဂံၢ်စၢ်ပဘါစၢ်, ဖဲလၢပအိၣ်ဒီးတၢ်ဂံၢ်စၢ်ဘါစၢ်အဆၢကတီၢ်န့ၣ် ကစၢ်ယွၤအသးစီဆှံန့ၣ် ဒုးဆူၣ်ထီၣ်က့ၤပှၤလီၤ. ဒီးတဲဒၣ်အဂ့ၢ်ဒ်အံၤ, တၢ်လၢပဂ့ၤဃ့ဘါထုကဖၣ်န့ၣ် ပတသ့ၣ်ညါဘၣ်. မ့မ့ၢ်သးန့ၣ် အကစၢ်ဒၣ်ဝဲ ဃ့န့ၢ်ပဂီၢ်ဒီး အိၣ်ဒီးတၢ်ကအုကစွါ လၢပစံးဘၣ်တဲဘၣ်တသ့ဘၣ်လီၤ. ဒီးပှၤလၢအဃုကွၢ်သးန့ၣ် သ့ၣ်ညါသးန့ၣ်အတၢ်ဆိကမိၣ်တၢ်လီၤ. အဂ့ၢ်ဒ်အံၤ, ဃ့န့ၢ်ပှၤစီဆှံတဖၣ်အဂီၢ်ဖဲဒၣ်ယွၤအသးလီၤ. ဖဲစီၤပီလူးတဲစ့ၢ်ကီးဝဲဒၣ် သးစီဆှံန့ၣ် ဃ့န့ၢ်တၢ်စ့ၢ်ကီးဒၣ်လၢပဂီၢ်စ့ၢ်ကီးလီၤ. ဖဲလၢခီမ့ၢ်န့ၣ် ဖဲလၢနတဆိကမိၣ်နတသ့ၣ်ညါနကဘၣ်မၤမနုၤလဲၣ်န့ၣ် သးစီဆှံထီၣ်ဘၣ်နၤ တၢ်လၢနကဘၣ်မၤသ့ၣ်တဖၣ်, တၢ်လၢနကဘၣ်ကတိၤအီၤသ့ၣ်တဖၣ်, အဝဲကပၢနတၢ်ခိၣ်, ကပၢနစု, ကပၢနတၢ်ဆိကမိၣ်ဒီးကပၢနတၢ်သ့ၣ်ညါသ့ၣ်တဖၣ်န့ၣ်ခဲလၢာ်န့ၣ်လီၤ. တၢ်ကတိၤလၢခံန့ၣ်မ့ၢ်ဒ်အံၤလီၤ. ပသ့ၣ်ညါဒီးပနီၣ်ဘၣ်လံ, ပဝဲကိးဂၤဒဲး, ဒ်ပမ့ၢ်ယွၤအဖိပိာ်ခွါ ပအၢၣ်လီၤပသးအသိးန့ၣ် ပဘၣ်တၢ်ပၢပှၤလီၤ. ပဘၣ်တၢ်ပၢပှၤလၢကစၢ်ယွၤ, ကစၢ်အိၣ်ဒီးအတၢ်တိာ်တၢ်ပညိၣ်တၢ်မုၢ်လၢ်ဒိၣ်နီၢ်မး, ဒီးဒ်န့ၣ်အသိးစ့ၢ်ကီးန့ၣ် ကစၢ်ယ့ၣ်ၡူးခရံာ်နာ်က့န့ၣ် အဲၣ်ပှၤဒီးသးအိၣ်ပှၤဒီး ဒုးဒိၣ်ထီၣ်ထီထီၣ်ပသးအဂံၢ်အဘါဒီး ပတၢ်အိၣ်မူကသူၣ်လီၤအသး, ဒ်ပမ့ၢ်ယွၤဖိမုၣ်ဖိခွါသ့ၣ်တဖၣ်အသိး, ဒီးတကးဒံးဘၣ်န့ၣ် ပျဲလီၤစ့ၢ်ကီးဝဲဒၣ်သးစီဆှံလီၤ. ဒ်သိးဒီးကပၢဆှၢပတၢ်အိၣ်မူလၢပတၢ်လဲၤတနံၤဘၣ်တနံၤန့ၣ်လီၤ. ပပၢ်ကစၢ်ယွၤတ့လီၤပှၤ, ဒီးအဲၣ်ပှၤလီၤ. တအဲၣ်ဒိးလၢပကတုၤလၢတၢ်ဂုၤအဂီၤဘၣ်. အဃိသတးဒီးနီၤ ဟ့ၣ်ပှၤတၢ်ခွဲးတၢ်ယာ်, ဖဲလၢပလဲၤ, ပမ့ၢ်လဲၤကမၣ်ကျဲသ့ၣ်တဖၣ်န့ၣ်န့ၣ် ဒ်သိးဒီးပကဟဲက့ၤက့ၤလၢအဂီၤထံးန့ၣ်လီၤ. အဃိသတးလၢတၢ်ကစီၣ်တနံၤန့ၣ် ပကသ့ၣ်နီၣ်လီၤက့ၤ ပဝဲကိးဂၤဒဲး, မုၣ်ကီၤလံၢ်တပၢနၤဘၣ်, နတမ့ၢ်ပှၤတၢ်ဒဲးဘးအဖိဘၣ်, ပမ့ၢ်ပှၤခရံာ်ဖိ, ပဟးန့ၣ် ပှၤမ့ၢ်သံကွၢ်နၤန့ၣ် ပတတဲလၢပမ့ၢ်မုၣ်ကီၤလံၢ်အဖိနီတဂၤဘၣ်, ယတဲတ့ၢ်တဘျီလံ, ပတတဲလၢပမ့ၢ်ပှၤတၢ်ဒဲးဘးအဖိဘၣ်. ဘၣ်မနုၤလဲၣ်, ပကဲက့ၤပှၤသဘျ့ဖဲလၢပစူၢ်က့ၤနာ်က့ၤကစၢ်ခရံာ်ဒီး ပတအိၣ်လၢတၢ်ဒဲးဘးအကုၢ်အပှၤလၢၤဘၣ်. ခီဖျိမနုၤလဲၣ်, ခရံာ်အသွံၣ်ဒီးပဒိးခရံာ်အမံၤအဃိန့ၣ်လီၤ. နမ့မ့ၢ်ပှၤတဂၤလၢဆိကမိၣ်ဒ်လၢနအိၣ်ဒ်လၢတၢ်ဒဲးဘးအပူၤန့ၣ်, ဟဲက့ၤဒၣ်က့ၤ လၢကစၢ်ယွၤအဂီၤထံးဒီးဖးထီၣ်ကစၢ်ယွၤကလုၢ်ကထါ, ဒီးထီဘိန့ၣ်ဆိကမိၣ်လၢပမ့ၢ်ကစၢ်ယွၤအဖိတက့ၢ်. မ်ပသုတဆိကမိၣ်လၢ ပမ့ၢ်တၢ်ဒဲးဘးအကုၢ်အပှၤတဂ့ၤ. တဘျီခီပနၢ်ဟူမး ပဘါထုကဖၣ်နီၤ ပှၤတဲလီၤကျဲအီၤ ဝဲပမၤ ပတၢ်ဒဲးဘး မ့ၢ်ပမၤတၢ်ကမၣ်မ့ၢ် ပတၢ်ကမၣ်အိၣ်ကိးဂၤဒဲးလီၤ. သနာ်က့န့ၣ် ပတအိၣ်လၢတၢ်ကမၣ်ဝဲန့ၣ်အစၢဃာ်အဖီလာ်ဘၣ်. မနုၤလဲၣ်န့ၣ် ကစၢ်ယွၤ ဟ့ၣ်ပှၤလၢအဖိခွါမၤကထီပှၤဒီး သးစီဆှံဒၣ်လဲာ်န့ၣ် ပၢဆှၢပှၤလၢပတၢ်အိၣ်မူပူၤလီၤ. မ်ကစၢ်ယွၤဆိၣ်ဂ့ၤက့ၤ အကလုၢ်ကထါဒီးဆိၣ်ဂ့ၤက့ၤဒီပုၢ်ဝဲၢ်ကိးဒံကိးဂၤတက့ၢ်. တၢ်ဘျုးဒိၣ်နီၢ်မး. ခဲအံၤန့ၣ် ပ့ၢ်လီၤက့ၤတၢ်ဆၢကတီၢ်လၢပှၤပျီဆ့ၣ်နီၤစုပူၤ.